ဒီပုၢ်ဝဲၢ် တနံၤပတၢ်ခုစံးဘျုးကစၢ်ယွၤလၢအမၤဂ့ၤပပှၤ, ပထံၣ်ချုးန့ၢ်တၢ်ဆၢကတီၢ် ဒီးပထံၣ်ဒီး ဝံၤလီၤဘၣ်ပသးလၢခရံာ်အတၢ်အဲၣ်တနံၤဝံၤ ယၤ ယနီၢ်ကစၢ်ဒၣ်ဝဲ တၢ်ၡူးဖိ ဒီးပဒီပုၢ်ဝဲၢ်ကွၢ် စးအဲၣ်စ့ ဒီးပဲၣ်စံ ယွၤအသိဖိခံဂၤဝံၤန့ၣ် အဝဲသ့ၣ်အိၣ်ဒီးတၢ်အုၣ်သး တချုးလၢပလဲၤလၢပတၢ်အုၣ်သးဒီး တၢ်စံးထီၣ်ပတြၢၤဒံးဘၣ်န့ၣ် ပကကနၣ်ဆိတၢ်သးဝံၣ် ပသရၣ်စီၤမူအတၢ်သးဝံၣ်တဆၢမ့ၢ်နီၤ အိးထီၣ်ကွၢ် ယဟဲကိးထီၣ်လၢမံၤ စီၤ, ယစံးပတြၢၤလၢမံၤ စီၤ, ယခုၣ်လီၤယခီ ယထီယဆူၣ် ယဘါထီၣ်နၤ တၢ်လၢအအိၣ်ဒီးယၤ ခဲလၢာ်, ယသးဒီးယနီၢ်ခိ ခဲလၢာ်, ယလုၢ်ထီၣ်ယနၢ် ဆူနၤကစၢ် တူၢ်လိာ်လၢယၤ ယစံးဘျုးနၤ, ယစံးဘျုးနၤ, ယတၢ်အဲၣ်ကစၢ်, ယတၢ်အဲၣ်ကစၢ်, လၢအိၣ်မူဖဲ ယကိးထီၣ်နၤ လၢနၤပူၤယၤ နမ့ၢ်ယတၢ်မၤစၢၤအလီၢ်, နမ့ၢ်ယတၢ်သန့ၤအလီၢ်, နမ့ၢ်ယတၢ်ပူၤဖျဲးအလီၢ်, နမ့ၢ်ယကစၢ်. တၢ်စီဆှံန့ၣ်ကူၣ် အဲၣ်ဒိး အဲၣ်မၤကဆှီထီၣ်က့ၤ ယသး ဒ်ယတၢ်အိၣ်မူ ကပှဲၤဝဲဒီး တၢ်စိကမီၤ စးလၢမၤပှဲၤယသး လၢနၤ ဒ်ယကလီၤဂာ်ယဲၢ် ဒီးနၤ တၢ်စီဆှံကစၢ် ဒိကနၣ်ဘၣ် ယတၢ်ထုကဖၣ် ယစံးဘျုးနၤ, ယစံးဘျုးနၤ, ယတၢ်အဲၣ်ကစၢ်, ယတၢ်အဲၣ်ကစၢ်, လၢအိၣ်မူဖဲ ယကိးထီၣ်နၤ လၢနၤပူၤယၤ နမ့ၢ်ယတၢ်မၤစၢၤအလီၢ်, နမ့ၢ်ယတၢ်သန့ၤအလီၢ်, နမ့ၢ်ယတၢ်ပူၤဖျဲးအလီၢ်, နမ့ၢ်ယကစၢ်. ယစံးဘျုးနၤ, ယစံးဘျုးနၤ, ယတၢ်အဲၣ်ကစၢ်, ယတၢ်အဲၣ်ကစၢ်, လၢအိၣ်မူဖဲ ယကိးထီၣ်နၤ လၢနၤပူၤယၤ နမ့ၢ်ယတၢ်မၤစၢၤအလီၢ်, န နမ့ၢ်ယတၢ်သန့ၤအလီၢ်, နမ့ၢ်ယတၢ်ပူၤဖျဲးအလီၢ်, နမ့ၢ်ယကစၢ်. နမ့ၢ်ယတၢ်မၤစၢၤအလီၢ်, နမ့ၢ်ယတၢ်သန့ၤအလီၢ်, နမ့ၢ်ယတၢ်ပူၤဖျဲးအလီၢ်, နမ့ၢ်ယကစၢ်. နမ့ၢ်ယတၢ်မၤစၢၤအလီၢ်, နမ့ၢ်ယတၢ်သန့ၤအလီၢ်, နမ့ၢ်ယတၢ်ပူၤဖျဲးအလီၢ်, နမ့ၢ်ယကစၢ်. ဒ်တနံၤညါအံၤ ကပျၢ်လီၤဝဲဒၣ်တၢ်အုၣ်သးသ့ၣ်တဖၣ်လၢကစၢ်ယွၤ မၤဂ့ၤဘၣ်အီၤတနံၤဘၣ်တနံၤတီၢ် ပဒီးအးလီၤအသးစ့ၢ်ကီးန့ၣ်လီၤ. ပစံးဘျုးယွၤဝဲသ့ၣ် သုကဲဝဲသ့ၣ် ဘီကဲဝဲသ့ၣ် ဒ်တၢ်ဘၣ်နသးအသိး ဒီးစံးဘျုးက့ၤနၤလၢနဖိခွါသးဘိယ့ၣ်ၡူးခရံာ်အမံၤလီၤ. တဲယပၢ်သးဘိစီဆှံယွၤကစၢ်လၢမူခိၣ်ဧၢ, အၤမ့ၣ်. အဃိခဲအံၤန့ၣ် ပကလဲၤဝဲဒၣ်လၢ စးအဲၣ်စ့အနီၢ်ကစၢ်ဒၣ်ဝဲ တၢ်ဘျုးတၢ်ဆိမ့ၢ်နီၤ လၢကစၢ်ယွၤမၤဂ့ၤဘၣ်အီၤလၢ 2024 အတီၢ်ပူၤမ့ၢ်နီၤ. စးအဲၣ်စ့ ready ဟဲသုးဘူးသး လၢအပူၤကွံာ်န့ၣ်ဒီး ကစၢ်ယွၤမၤဂ့ၤဘၣ်နၤကလဲၣ် နလဲၤခီဖျိဘၣ်ယၤနဟံၣ်ဖိဃီဖိနီၢ်သးမူမ့ၢ်နီၤ နအဲၣ်ဒိးဖးလံာ်စီဆှံတဆၢမ့ၢ်ဧါ. တချုးလၢယအဲၣ်ဒိးအုၣ်သးဒံးဘၣ်ခါဒီး ယအဲၣ်ဒိးဖးလံာ်စီဆှံတဆၢမ့ၢ် ဒီးတိစံတန့ၢ်ဘၣ် အဲၣ်ဒိးဖးလၢကွၢ်လီၤယဲလီၤမ့ၢ် အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်လီၤ. အၤမ့ၣ်. တၢ်ဘျုး, ယအဲၣ်ဒိးအုၣ်သးတစဲးမ့ၢ်တနံၤညါအံၤ တၢ်တနံၤညါအံၤ ခီဖျိလၢ ကစၢ်ယွၤမၤဂ့ၤဘၣ်ဖိဝဲယၤဖိန့ၣ် ဒီးယဟဲဘါသကိးဝဲတၢ်ဒီးလၢ သရိာ်ဟိစဲနၤတဖျၢၣ်အံၤ အဃိသတးန့ၣ် ယအဲၣ်ဒိးအုၣ်သးတစဲးမ့ၢ်နီၤ. အဝဲ လၢအပူၤကွံာ်န့ၣ် သရိာ်ဟိစဲနၤတဖျၢၣ်အံၤန့ၣ် လၢအပူၤကွံာ်န့ၣ် အလဲၤမၤ ယအိၣ်လၢတၢ်ခဲကျါခါန့ၣ်မ့ၢ် အဝဲသ့ၣ်လဲၤထုးပူၤကွံာ်ယၤလီၤမ့ၢ် လၢ ယအိၣ်ဝဲလၢ လီၤဝဲတၢ်ကီတၢ်ခဲတၢ်နးတၢ်ဖှီၣ်ခါန့ၣ် ဘျီဒုး အဝဲသ့ၣ်လဲၤမၤစၢၤယၤ ဘျီဒုး မၤထူၣ်ဖျဲးယၤလၢမုၣ်ကီၤလံၢ်တၢ်လ့ပစီအပူၤ ဝံၤဒီး ယထူၣ်ဖျဲးထီၣ် ဘျီယက့ၤအိၣ်ဝဲလၢန့ၣ်လီၤဒီး ယလီၤမၢ်ပ့ၤ ဘျီဒုးယဟဲတတုၤနီတဘျီလၢၤဘၣ်. အဝဲ တနံၤညါအံၤဒီး မဟါန့ၣ် ယသးအိၣ်ကလဲၣ်န့ၣ် ယအဲၣ်ဒိးဟဲဘါယွၤမး, ယသးအိၣ်လၢဟဲဘါယွၤလီၤဒုး, ဒီးတနံၤညါအံၤ ခီဖျိလၢကစၢ်ယွၤတၢ်ဘျုးတၢ်ဖှိၣ်လီၤမး, ယဟဲဘါဝဲကစၢ်ယွၤ, ဒီးယဟဲဘါဝဲတၢ် ဒီးသရၣ်သမါ ထံၣ်ဘၣ်သရၣ်သမါသ့ၣ်ဒီး သူၣ်ခုသးခုဒိၣ်မးလၢအပူၤကွံာ်မၤစၢၤယၤသ့ၣ်တဖၣ်န့ၣ်, သရၣ်တၢ်ဆံးဖိ သရၣ်ဖိသူ, ဒီးသရၣ်ဘဲသ့ၣ်မတၤသ့ၣ်, တူၢ်လိာ်မုာ်မုာ်ခုခုလီၤမး သးခုဒိၣ်မးလီၤမး, ခီဖျိလၢကစၢ်ယွၤအတၢ်မၤစၢၤန့ၣ်, ကစၢ်ယွၤအတၢ်အဲၣ်ပှၤန့ၣ်, ခီဖျိလၢအဝဲ မၤတၢ်သ့အမျိုးမျိုးအဃိသတးန့ၣ်မးနီၤ, မ့တမ့ၢ်ဒီးကစၢ်ယွၤ, မ့တမ့ၢ်ဒီးကစၢ်ယွၤ အတၢ်ဖံးတၢ်မၤ အတၢ်အဲၣ်တၢ်ကွံဘၣ်ဘၣ်န့ၣ် ယဟဲတတုၤနီတဘျီဘၣ်. လၢအပူၤကွံာ်န့ၣ် ယဟဲတတုၤနီတဘျီဘၣ်, ယလီၤမၢ်ဘၣ်ယၤန့ၣ်တနံၣ် ဘျဲၣ်ဘျဲၣ်ညါမး, ယဟဲတတုၤနီတဘျီဘၣ်. ဘၣ်မနုၤအဃိလၢယဟဲတုၤလၢတနံၤညါအံၤန့ၣ် ခီဖျိလၢကစၢ်ယွၤအဲၣ်အဃိ, ခီဖျိလၢကစၢ်ယွၤထီၣ်ဘၣ်ယသးအဃိဒီး ယဟဲတုၤ ယဟဲဘါဘၣ်ဒီး ယသးခုဒိၣ်မးလီၤမး. လၢအပူၤကွံာ်န့ၣ် ယဘၣ်နာ်က့တၢ်ကီတၢ်ခဲ တမံၤမံၤတလၢ်လၢ်နာ်က့ဒီး ကစၢ်ယွၤအဲၣ်ယၤ, ဒီးကစၢ်ယွၤမၤပူၤဖျဲးယၤ, ဒီးကစၢ်ယွၤမၤစၢၤယၤ မၤထူၣ်ဖျဲးယၤ အဃိသတးန့ၣ် စံးဘျုးဘၣ်ကစၢ်ယွၤဒိၣ်မး, စံးဘျုးဘၣ်ဃုာ်လၢပှဲၤလၢကစၢ်ယွၤလၢ သရၣ်သမါ ဟိစဲနၤ အတၢ်အိၣ်ဖှိၣ်တဖုခဲလၢာ်ခဲဆ့လီၤ. နာ်က့ယဟဲတတုၤဘၣ်နာ်က့ ယသးပူၤန့ၣ် အိၣ်ထီမးမးလီၤ. ဘၣ်ဆၣ်နာ်က့ ယသးပ့ၤနီၣ်တန့ၢ်ဘၣ် တၢ်အိၣ်ဖှိၣ်ဟိစဲနၤတဖုအံၤ, ဘျီဒုးဒီး သရၣ်သမါ သ့ၣ်တဖၣ်အံၤ ယသးပ့ၤနီၣ်သုတန့ၢ်နီတဘျီဘၣ်ထီဘိလီၤမး, အိၣ်လၢယသးပူၤထီဘိလီၤ ခီဖျိလၢ အကဲသးလၢ ပတဲဒိ စးထီၣ်ယက့ၤလၢယဟံၣ်န့ၣ်လီၤန့ၣ် အကဲသးလၢ ဒ်သိးလၢ ယဟဲတတုၤနီတဘျီလၢၤဘၣ်န့ၣ် တၢ်လ့ပစီယၤတခါအံၤလီၤမး ယပာ်လီၤသးန့ၣ်မး ကဲသးလၢ ယဟဲတတုၤဘၣ် ဒ်သိး မုၣ်ကီၤလံၢ်လ့ပစီယၤအဃိသတးန့ၣ် ယဟဲတတုၤဘၣ်လီၤမး, ယအဲၣ်ဒိးဟဲဘၣ်ဆၣ်န့ၣ် ယဟဲတတုၤနီတဘျီဘၣ်, အကဲသးလၢမဟါန့ၣ် ယသးအိၣ်ဒီးဟဲဘါယွၤဃဲဒီးဘျီဒီး ယဟဲတနံၤညါ ယဟဲန့ၣ်ဒီး ယဟဲထံၣ်ဘၣ်သရၣ်သမါသ့ၣ်တဖၣ်အံၤ ကိးဒံနီၢ်ဂၤဒဲး. သးစီဆှံတၢ်ထိၣ်ထိၣ်ဂဲၤနၤအဃိသတး မ့ၢ်လၢနတုၤဘၣ်အဃိသတးဒီး နသ့ၣ်နီၣ်ဝဲဒၣ်က့ၤနဒီပုၢ်ဝဲၢ်လၢ Hosanna group ပူၤ, Hosanna တၢ်အိၣ်ဖှိၣ်န့ၣ် အဲၣ်နၤ တူၢ်လိာ်မုာ်နၤ ကွဲမုာ်နၤ, အဲၣ်ဒိးဝဲလၢနဟဲဒီးဟ့ၣ်ဂံၢ်ဘါပှၤနတၢ်အုၣ်သးဖိမ့ၢ်ဂ့ၤ, တၢ်စံးတၢ်ကတိၤကစၢ်ယွၤကလုၢ်ကထါမ့ၢ် တၢ်ဖးကစၢ်ယွၤကလုၢ်ကထါမ့ၢ်ဂ့ၤ, ပဝဲဒၣ်န့ၣ် ပအဲၣ်နၤ ပကွဲမုာ်နၤလီၤ. နဟ့ၣ်တၢ်ဟ့ၣ်ဂံၢ်ဘါနတၢ်အုၣ်သးသ့ၣ်တဖၣ် ကနၣ်မုာ်မး, နာ်က့န့ၣ်ဒီး ပကဲဘျုးကဲဖှိၣ်တဖိ ခါဆူညါ ပအဲၣ်ဒိးလၢနဟဲဒံး တနွံဂ့ၤ တနွံဂ့ၤ တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်ဟံးဆူၣ်န့ၣ်မ့ၢ်နီၤ, ထဲမုၢ်နံၤတနံၤလၢကစၢ်ယွၤအဂီၢ်မ့ၢ်နီၤ, ကဲ လဲၤတီၢ်ဆူမဲာ်ညါဒီး ကစးထီၣ်လဲၤခါဆူညါဒီး ယပာ်လီၤယသးမး ခါဆူညါအံၤ ခါဆူညါဒီး ယကအဲၣ်ဒိးဟဲဘါက့ၤယွၤ, ယအဲၣ်ဒိးဟဲကနၣ်ယွၤကလုၢ်ယွၤကထါ, ဘျီဒုးယအဲၣ်ဒိးမၤအါထီၣ် ယအဲၣ်ဒိးအိၣ်ဘူးဒီးကစၢ်ယွၤလီၤမး, အကဲသး စးထီၣ်န့ၣ်လၢယဟဲတုၤလၢသရိာ်မုၢ် တချုးတုၤသရိာ်ဘၣ်န့ၣ် ဘၣ်မနုၤဃိလဲၣ်, အကဲသးယတကြၢးဘၣ်လၢကစၢ်ယွၤလၢၤဘၣ် ဖးယံာ်လံမး ကဲသး ဘၣ်မနုၤဃိလၢ ယသးကနီၤလီၤ, ယသးကနီၤတပှၢ်လီၤမး, ယဟဲတုၤလၢတချုးတုၤသရိာ်န့ၣ် ယသးတနီၤတပှၢ်လီၤ, ဘၣ်မနုၤဃိလဲၣ်န့ၣ် ခီဖျိလၢမုၣ်ကီၤလံၢ်အိၣ်လၢယသးယပူၤဘျီဒုးန့ၣ် ယဒိးသန့ၤသးလၢကစၢ်ယွၤတန့ၢ်ဘၣ်, ဘျီဒုးယသးတနီၤတပှၢ်, ယသးတနီၤတပှၢ်တၢ်အံၤဒုး ယလဲၤဘၣ်ကဘူၣ်ဘၣ်, ယလဲၤဘၣ်ကဘူၣ်ဘၣ် အိၣ်ဒံးမး ယသးပူၤန့ၣ် ကဲသး အထုးန့ၢ်အန့ၣ်မး မုၣ်ကီၤလံၢ်န့ၣ် ဘၣ်ဆၣ်သနာ်က့ ယဟဲဆူၣ်ဆူၣ်ဆူၣ် ယဟဲဟဲလီၤဒုး ယအဲၣ်ဒိးဟဲဘါယွၤအံၤမး, ယဟဲလီၤဒုးဒီး နာ်က့မုၣ်ကီၤလံၢ်အီၤဒုး အစူလံလီၤ, လၢခါဆူညါဒီး မ့ၢ် မုၣ်ကီၤလံၢ်စူလံ တနံၤဝံၤနမၤနၢၤလံ, အၤမ့ၣ်. ယအဲၣ်ဒိးဟဲအါထီၣ်ခါဆူညါမး ယပာ်လီၤယသးဒ်န့ၣ်မး, မုၣ်ကီၤလံၢ်သုမၤကတဲာ်အန့ၣ်လၢကဂ့ၤ ဒ်သိး ယကထူၣ်ဖျဲး ခါဆူညါဒ်သိးလၢ အဝဲယကဂ့ၤယကဝါဒီး ယကဒိကနၣ်ယွၤကလုၢ်ယွၤကထါ, ယကဒိကနၣ်ယွၤကလုၢ်ယွၤကထါ, ယကမၤအါထီၣ်က့ၤ ယတၢ်အဲၣ်ကစၢ်ယွၤမး. ယွၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤ ကိးဒ်နဖးသ့ၣ်လံအသိးဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲအဲၣ်ပှၤတူၢ်သံတၢ်လၢပဂီၢ်ဒံးဧါ, အဖိမ့ၢ်ဘၣ်လီၤလၢခဲမုၢ်ခဲကျါ ဘၣ်လီၤလၢပှၢ်ပှၢ်လၢ်ကျါမ့ၢ် အဝဲဒၣ်ကွဲကိးဝဲဒၣ်က့ၤ, ဒ်သိးတအဲၣ်ဒိးလၢအဖိသ့ၣ်တဖၣ်လီၤဘျၢလၢတၢ်ခံးတူာ်ဘၣ်အဃိသတးန့ၣ်ဒီး ကစၢ်ယွၤစံးတၢ်အုၣ်သး ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မး, မ်ယွၤကဆိၣ်ဂ့ၤဆိၣ်ဝါပဒီပုၢ်ဒီဝဲၢ်ကိးဂၤဒဲးလၢကနၣ်လၢကလံၤကျါနီၤ, ဒီးခဲအံၤန့ၣ် ပအိၣ်စ့ၢ်ကီးဒီး ပဲကၠံအနီၢ်ကစၢ်ဒၣ်ဝဲ အတၢ်အုၣ်သးလၢကစၢ်ယွၤမၤဂ့ၤဘၣ်အီၤမးနီၤ, က့ၤပဲကၠံ လၢသုဝဲသုခံဂၤန့ၣ် သုထံၣ်လိာ်သးယဲလဲၣ်ဒီး တၢ်ဂ့ၢ်တၢ်ကျိၤလၢဟဲကဲထီၣ်သးလၢသုကပာ်လၢအိၣ်လၢ တၢ်ပှၢ်ပှၢ်လၢ်ကျါန့ၣ် ဟဲကဲထီၣ်သးယဲလဲၣ်, နာ်က့န့ၣ် ယသ့ၣ်ညါလၢကစၢ်အဲၣ်စ့အနီၢ်ကစၢ်ဒၣ်ဝဲန့ၣ် အဝဲလဲၤလၢနအိၣ်မ့ၢ်ဧါ, အဝဲတဲဘၣ်ပျးပှၤအသရၣ်သရၣ်, နတဲပျးနသရၣ်မတၤလဲၣ်, သရၣ်ဖိသူ, ဝံၤဘျီဃီဒ်န့ၣ် သရၣ်ဖိသူဒီးတဲပျးက့ၤမတၤဂၤလဲၣ်, သရၣ်ဘဲမ့ၢ်ဧါ, သရၣ်ဘဲလဲၤကိးဝဲဒၣ်က့ၤနၤမ့ၢ်ဧါ, နသုတၢ်ဂ့ၢ်တၢ်ကျိၤန့ၣ် သုတဲယဲကးသုတၢ်အုၣ်သးန့ၣ် လၢဝံတၢ်ဟီဒ်န့ၣ် အကဲသး ဘၣ်လၢအိၣ်လၢပှၢ်ကျါဟီဒ်န့ၣ် အကဲဆိယၤမး, အကဲဆိယၤ, ယၤဟီဒ်န့ၣ် အကဲသးဘၣ်မနုၤဃိယဘၣ်လဲၤအိၣ်လဲၣ်န့ၣ်ဒုး အဝဲအကဲထီၣ်သးကဲမး, တၢ်ဂ့ၢ်ဒုးတၢ်ကျိၤဒုး အကဲသးယလဲၤ တဲအါဘၣ်သးလၢပှၤကညီတဂၤမး, တဲအါသးလၢပှၤကညီတဂၤလၢန့ၣ် ကဲသးလၢတၢ်အ့ၣ်လိာ် တၢ်မၤတဲလိာ်သးန့ၣ်, အကဲသးလၢယဘၣ်ထီၣ်တၢ်ဆါဟံၣ်, ထီၣ်တၢ်ဆါဟံၣ်လီၤဒုးန့ၣ်, ထီၣ်တၢ်ဆါဟံၣ်လီၤဒုး ယစဲးဖိလၢယမါအိၣ်, လီၤဒုးန့ၣ် သ့ၣ်ညါဘၣ်တၢ်ဂ့ၢ်တၢ်ကျိၤဟဲကဲသးကဲလီၤဒုးန့ၣ် ကဲသးလၢ ယကနၣ်လၢယစဲးဖိလၢယမါအိၣ်ဒီး ယမါတဲလၢ လၢဘၣ်ယၤကဲသးဒ်သိးလၢ ယဟးက့ၤဟံၣ်တန့ၢ်လၢၤဘၣ်န့ၣ်မး သီၣ်ဝဲန့ၣ်မး, အကဲသးန့ၣ်လီၤဒုး ယဟးအိၣ်ဘၣ်လၢ ယဘၣ်လၢအိၣ်လၢပှၢ်ကျါ, အိၣ်လၢပှၢ်ကျါလီၤဒုးဒီး Hosanna, တၢ်အိၣ်ဖှိၣ် Hosanna ဖုအံၤ ဒီးအလဲၤမၤထူၣ်ဖျဲးထီၣ်ယၤ ဒီးသရၣ်သမါ သရၣ်ဖိသူ သရၣ်ဘဲသ့ၣ် သရၣ်တၢ်ဆံးဖိသ့ၣ် အသ့ၣ်လဲၤ ယကစၢ်မၤထူၣ်ဖျဲးက့ၤယၤလီၤဒုး ယဖျဲး မ့ၢ်လၢယၤ ယမၤချါလၢပျၢၤအဂီၢ်လီၤန့ၣ်, လၢယသိၣ်မးနီၤ လၢယသိၣ် ယသိၣ်ဖဲလၢစီ နသ့နါသ့လီၤ လၢဖျၢၣ်ဂီၢ်မး ယနါသံ ယနါသံ ဘၣ်ဆၣ်န့ၣ် စးထီၣ်လၢယသးအိၣ် ဆၢမီၤဆၢပျိၤဘၣ် ယဲယနၤကျါ ယဘၣ်ဝံလၢ် ဝံလၢ်န့ၣ်စးလီၤ လၢတယၢ်ကစၢ်ယွၤဆဲးလဲၣ် ယဘၣ်ဝံလၢ်မး ဃၣ်မးဆဝံ ဘၣ်နီၢ်ယဲ ယတဆိၣ်နၤယၤလၢယၤလၢထါဘၣ် ယတယၢ်ကစၢ်ယွၤဘၣ် ကစၢ်ယွၤစအဲၣ်အိၣ်ပသံလဲၣ် အဝဲမၤဂ့ၤမၤအါဟၢပသံလဲၣ် ယဲလၢကျၢၤဝဲ ယတယၢ်ဝဲ အခိၣ်ကၠိနီၤ ယဘၣ်လံအီၣ်တီၤလိာ် စကြဲးက ယဘၣ်အီၣ်လီၤလၢစနိလဲၣ် ဒီပုၢ်ဝဲၢ် ယ မုၢ်နံၤအၢခါ အီၣ်က့ၤအမ့ၢ်လၢ လၢယူၤလၢဖျၢၣ်တကီၢ်လီၤ မုၢ်နံၤအၢခါမး မုၢ်နံၤအၢခါ လၢလၢသယၢ် မိၢ်ပၢ်စအဲၣ်စကွံ တံၤသိးစအဲၣ်စကွံ ဆၢလိာ်သးသမါလၢယသယၢ် ယယအၢရၤမး အီသးအီသံ အီဖံးအီဖၠီအီကသံ အီကိးမ့ၢ်ကိးက့ ထုးလၢဘၣ်လံအီ လၢစနိကျါ လၢပလဲၤခီယဘီအံၤ ယတပုၢ်ဝဲၢ်သ့ၣ်လဲၤခီယဘီအံၤ ဆွေမျိုးဆက်ချာသ့ၣ်လဲၤခီယဘီအံၤ ယဒါကနွဲလၢယသိ ဆဲးက့ ယလံအီ အဝဲလံအီ တခဲကါယလံ တဲကွဲးအီအံၤ အီခဲဘီလၢဘဲကီလၢလီၤယသိ အီမ့ၢ်မီၤလီၤ အဝဲဒၣ်မ့ၢ်မီၤလၢယအီယပှၤအီ အိၣ်မ့ၢ်ဒ့ကဝီမီၤနီၤ အဝဲသၢမီၤနီၤ အဝဲဒၣ်ဂၤဖျၢၣ်ဂ့ၤလီၤ အီဂ့ၤလံ ကဲထီၣ်တမ့ၢ်က အဝဲပဲာ်ဖီသးလၢအပူၤမၤဂ့ၤ ကၠိကဲကျဲ လၢအဝဲယဆိကမိၣ်ဆိကမးအါ ကဲလၢအဝဲလံအီဆိ ဝဲလံအီဆိယကျဲကျါလၢယမံယၤယၤနီၤ သ့ၣ်လံအီ မ့ၢ်တကိးဝဲ ဟူမလါမီၤနီၤ ဝဲလံအီဝံၤဟူမလါမံၤလံမံယၤ လၢလီၤခါ ဒ်ကဲကွ့အီ ဒ်ကဲကွ့လၢသယၢ်လၢမီၤ ပကဲယဆိကမိၣ်ယထုးအသံယၤ ဟူမလါ ပကဲဟူမလါ ပလံအီပသံပၢၢ်လဲၣ် ပလံအီပသံပၢၢ်လဲၣ် ယထုးအယၤ ဘၣ်ဆၣ်နီၢ်သိးမ့ၢ် ယဆိကမိၣ်လၢ ယမၤအဝဲကွၢ်ထံပြးလီၤမီၤလီၤ လၢမနုၤ ယထုးအလၢ ယထုးအဘဲၣ်လီၤ ယလံအီ ယလံအီကဘၣ်လၢစနိလီၤ ယလံအီဆကဲကျါ ဟူမလါလီၤ ယလံအီ ယသးဆမၤဆပျိးအါ ယလံအီလီၤ ယတမၤ အဝဲယသိ ဒီးဒါဝဲလၢအဂၤသ့ အမၤဆံ ယဒါလၢအဂ့ၤလီၤမီၤနီၤ တဲအဝဲမၤဆၢဝဲယ အဝဲသ့ၣ်ညါဝဲ ဝဲလံဝဲပသးန့ၣ် အဝဲသ့ၣ်ညါဝဲအီၤ တကးတက့ၢ်အီပသ့လဲၣ် ဘၣ်အီဘၣ်အီပသ့လဲၣ် ဘၣ်တသးပသ့လဲၣ် အဝဲသ့ၣ်ညါဝဲအိၣ် ယလံအီအလီၤမီၤ ယထုးအလီၤ အဝဲကဲတၢ်ဂ့ၤအဝဲကဲတၢ်ကူအီလၢ ဟူစဲနါ ပစီအီဖိ ပစီအီကိးဖိတရူး တလါသဲးလၢကိးန့ၣ်အီၤ အဝဲသ့ၣ်ညါအဝဲဒၣ်ယ အဝဲလၢကစၢ်ယွၤစအဲၣ်စကွံ လၢကစၢ်ယွၤ ကထိအထူၣ်ဂဲၤလၢအသးဘၣ် အီၤ အဝဲသ့ၣ်ညါစဲးလါသဲးတဖၣ်လၢမၤဆၢသးသဲးနီၤ အဝဲစဲးဖိဆလါအီၤ အဝဲလၢကျိးဝဲဆလါယၤ ယသူလၢဂၤ အဝဲကဲ ကဲထီၣ်ဟူမလါအံၤလီၤမီၤနီၤ ယဘၣ်လံအီသိး ဝဲလံအီဝဲထုးဘၣ် အဝဲဒၣ်ယမၤမီၤ လၢအဖီခိၣ်လၢအစကစတၢ်သးနီၤသ့ အဂ့ၤဒိၣ်မးလၢာ်လီၤ ဘၣ်န့ၣ် အဝဲမၤဆၢယဝဲစဲးဖိလၢသရၣ်ဖိသူလီၤ သရၣ်ဖိသူလီၤ အဃိနီၤ သရၣ်ဖိသူသဲး လၢ ဟူစဲနါစီၤကိးဖိသဲးလီၤ လၢစဲးလီၤထါ လီၤစိၤခွဲးစိၤ လီၤကလီၤစဲးဝဲအသ့လၢကိး ယထဲဒၣ်အီၤတူၢ်လိာ် ထီၣ်လူန့ၣ်ယဲ ယထဲဒၣ်အီၤလၢ ဟူစဲနါစရူ မ့ၢ်လၢယသိးလၢဂၤ ကိးကၠိနီၤမီၤနီၤ အဝဲသ့ၣ်ညါသရၣ်သဲး ယကစဲးခိၣ်စဲးတဲဘၣ် သရၣ်သမါသဲးလီၤစ့ၢ် သးသီလီၤစိၤဖိသရၣ်တလီၤစိၤအီကိးဖိလီၤ ကလီၤစ့ၢ်စဲးခိၣ်စဲးတဲဘၣ် ယသရၣ်ဖိသူ သရၣ်ထံဖိသရၣ်ဘဲ သရၣ်ပဘီ စဲးခိၣ်စဲးတဲဘၣ်ကိးဂၤဒဲး ဟူစဲနါစရူဖိကိးဂၤဒဲး စဲးခိၣ်စဲးတဲဘၣ်ဒူဒူမးလီၤ ခါယကဲထီၣ်နသ့ဒါ ယကဲလီၤလၢနဖဲ သိးဝဲလၢစူသးကၢ်နါကဖိပံနီၤ ဘၣ်နီၤယဲဒုး မ့ၢ်ဝဲ ကစၢ်ယွၤအစအဲၣ်စကွံ ကစၢ်ယွၤအစအဲၣ်စကွံ အဝဲ လၢဝံၤခါသံ ကစၢ်ယွၤအလုၢ်အထါသံဂၢၢ်ဝဲ ဂၢၢ်ဘၣ်လၢနီၤ နၤဘၣ်ဒိၣ် သးဘၣ်ဟီကံ ဘၣ်န့ၣ် စလၢကစၢ်ယွၤအလုၢ်အထါအဃ့ၢ်ဒူ ဒၣ်စၢ လၢနထူခိၣ်နသ့ဘၣ်မး အဃ့ၢ် နထူခိၣ်နသဃ့ၢ်သံနီတမံၤ စလၢကစၢ်ယွၤအလုၢ်အထါ အဂ့ၢ်ဒိၣ်မး အမၤဂ့ၤယၤလၢန့ၣ် ယအီၣ်ဘၣ် ယဲမးယအုၣ်သးလၢဖၢ ဘၣ်န့ၣ် စအုၣ်သး ကစၢ်ယွၤမၤဂ့ၤယၤလၢန့ၣ် လၢန့ၣ် လၢလၢအဘၣ် မ့ၢ်လၢအနၢ်အံၤအစၢ်ဖီ မၤဂ့ၤယၤပသံလဲၣ် ဟီအီပသံလဲၣ် မ့ၢ်ကစၢ်ယွၤဆီထီၣ်ဖီဟီပသံလဲၣ် စလၢ ကစၢ်ခရံာ် ကစၢ်ယွၤမ့ၢ်မဆီလီၤ ဘၣ်လီၤဝဲအီဆီထီၣ်ထီလီၤ အဘၣ်သနာ်လၢအအါ အဘၣ်ဖးအလုၢ်အထါအံၤအါ ဖဲမသ့ၣ်ညါလၢကစၢ်ယွၤစီၤအဲၣ်စကွံ ဖဲကစၢ်ယွၤ အဝဲဘၣ်ထိၣ်သံသးလီၤဟဲလီၤလၢထူၣ်စုညါလီၤ အဒိခါတထဲလဲၣ် အ အဝဲဘါစၢၤဒူ, အဝဲဘါစၢၤ ဒူအခီလၢထးလဲၣ်ဒီး မ့ၢ်တၢ်နၢ်ကစၢ်ယွၤလၢ ဟဲအဂဲၤကၠိလၢဟဲနးကဲကၠိ အဝဲဘါထုးသ့ၣ်နီၣ်ဃာ်လၢ အသွံၣ်ဘၣ်လီၤယွၤလၢအယါဘၣ်လီၤဘျီ မ့ၢ်ဝဲဒၣ်လၢ အဖိအလံၤဘၣ်လၢထိးဝဲစၢၤတတၢ်ဘၣ်နီၢ်သိး အဝဲဘါမၤထိမ့ၢ်လီၤ လၢပအဂီၢ်မးနီၤ. ကစၢ်ယ့ၣ်ၡူးခရံာ်ဘါထုးသ့ၣ်နီၣ်ဃာ်လၢပဂီၢ်, ကစၢ်ယ့ၣ်ၡူးခရံာ်ဘါထုးသ့ၣ်နီၣ်ဃာ်လၢပဂီၢ်, ယဲဒၣ်ယလီၤပာ်ဝဲဘၣ်နီၢ်လဲၣ် ကစၢ်ယွၤ ဆူထီၣ်ဖှီၣ်ထီၣ်ယၤ, အဲၣ်ယၤ, အီက့ၤယၤလၢအနၢ်ဂ့ၤဂ့ၤဝါဝါ ဃံဃံလၤလၤ စ့ထီၣ်သရၣ် ဘၣ်နိးထီၣ်ပြးသးလီၤ မ့ၢ်ယၤ အဂ့ၤဝဲဒိၣ်မး. အဃိနာ်က့ ယဘါသးနီၢ်လၢယန့ၣ်, ယဘါသးယမိၢ်ပၢ်ဆဲးစကွံယန့ၣ်, ယဘါသးယမိၢ်ပၢ်ဆဲးစကွံယန့ၣ်, မ့ၢ်ဝဲဒၣ်ကစၢ်ယွၤအဂၤ အခိၣ်စတၢ်နီၢ်လီၤ. အဂ့ၤဝဲဒိၣ်မး, တနီၤသ့ၣ်တကးဒံးဘၣ် အခါယအိၣ်လၢအဆၢထီၣ် လၢခံယသးအုးသးသံကမီၤမီၤလီၤ. ယဖိသဲဆဲးသွဲအံၤနီၤ, ယဲယမၤလီၤဖၢ, ယဲယမၤလီၤဖၢ, ပှၤလၢယိၤခါ မ့ၢ်နီၢ်သိးလံ, မ့ၢ်ဝဲဒၣ်လၢ စၢ ထုကဖၣ်မးနီၤ လၢစီၤစၢ အီကဲယၤသးလၢကစၢ်ယွၤ, အီကဲသးလၢကစၢ်ယွၤ, ကစၢ်ယွၤ ဖျီယၤမးနီၤ, ယဖိခါလၢနွံလၢဖၢ လၢနွံလၢဖၢ ဘၣ်လံဒါမီမီၤလီၤမးနီၤ, မ့ၢ်ဝဲဒၣ်ကစၢ်ယွၤစအဲၣ်စကွံလီၤ, မ့ၢ်ဝဲဒၣ်မ့ၢ်ဟူစဲနါ ဖျိးစရူဖူ သံကးအံၤ စယူၤဖးလၢစၢၤလၢလံာ်ကျါမ့ၢ်ဂ့ၤ, ယူၤစၢၤလၢစၢၤကီးမီၢ်ဖးမ့ၢ်ဂ့ၤ, သရၣ်မုၣ်သရၣ်ခွါ လၢ line ဖးမ့ၢ်ဂ့ၤ, သရၣ်မုၣ်သရၣ်ခွါ လၢအယူၤဘၣ် line Facebook မ့ၢ် တဲအီၤလၢ Facebook မ့ၢ်ဂ့ၤ, လၢ YouTube ဖးမ့ၢ်ဂ့ၤ, အကဲတဲအီၤစထိဖးတဖၣ်အလၢဃ့မးနီၤ, အလၢဃ့နီၤ, ယစဲးခိၣ်သတးဘၣ်သရၣ်သကိးလၢအီကဲဘၣ် ဆူဖးဘျီယစၢၤလၢကစၢ်ယွၤဒီးစဲးခိၣ်သတးဘၣ်ဒိၣ်ဒိၣ်လီၤ. ကစၢ်ယွၤမၤဂ့ၤယၤခါ ယဘါသးနီၢ်လၢယန့ၣ် အဖိလိာ်ဝံၤခါဘၣ် လၢ line ဖးဝဲဖိအနးကဲမးနီၤ, လိာ်ဝံၤခါ အဖျိးနးကဲလၢဂၤမးနီၤ လၢပမၤလၢကဲ ကဲထၢၣ်သယၣ်လၢအဖးစအဲၣ်, ကဲထၢၣ်သယၣ်လၢအဖးမၤတၢ်, ကဲထၢၣ်သယၣ်လၢဝဲအဖး ဘၣ်ထိၣ်ဘၣ်စၢၤသ့လဲၣ်သ့လဲၣ်ဒီး ကဲထၢၣ် ခါအဖးဆီဖျ့ဟီၣ်ဂ့ၤဟီ, ဘၣ်သးဂ့ၤထီၣ်နံၤဂ့ၤန့ၣ် ဟါလ့လူယၤ, ဘၣ်သးဂ့ၤထီၣ်နံၤဂ့ၤ, ဘၣ်သးကးထီၣ်နံၤကး ဟါလ့လူယၤ, အဂ့ၤဒိၣ်မး, အဂ့ၤဒိၣ်မးကစၢ် သယၣ်ထဲကစၢ်ယွၤအစအဲၣ်စကွံနီၤ အဂ့ၤဝဲဒိၣ်မး, ဆီထီၣ်ဖှီၣ်ထီၣ်ယၤ, ဆီထီၣ်ခါယၤ ယအီစကဲဘၣ်လၢလၢဂ့ၤလၢဘၣ်လၢပၢ်ဒီးအဝဲအီယနၤလီၤ, ယမ့ၢ်လၢယလဲၤသယၣ်အဝဲလၢဝံၤခါနီၤ, ယသယၣ်ကစၢ်ယွၤဧါ, ယသယၣ်ထဲကစၢ်ယွၤစအဲၣ်စကွံ ကစၢ်ယွၤမၤဂ့ၤယၤ, ယဘါသးပသံလၢယန့ၣ် ယဘါသး နီၢ်လၢယန့ၣ် မ့ၢ်ဝဲဒၣ်ကစၢ်ယွၤအခိၣ်သတးနီၢ်လီၤ. ဟါလ့လူယၤ, အဂ့ၤဒိၣ်မးလီၤ. အဂ့ၤဒိၣ်မး ယိၤယဒါယသိဂၤ အဂ့ၤဒိၣ်မး, ယစဲးခိၣ်သတးဘၣ် ယသရၣ်ဖိသူနီၤ, အဝဲ ဒၣ်အီယၤလၢအဂ့ၤခီ, ဒၣ်အီယၤဂ့ၤဝါ, ဒၣ်အီက့ၤဒူၣ်ဘ့ၣ်သရၣ်တဂၤ, ကစၢ်ယွၤသးအိၣ်ကျဲးစၢးအီတၢ်သီသီသီ, ယကတၢၢ်ဝဲကါ ယကတၢၢ်အီလၢယသရၣ်ဆံးပူၤဂ့ၤ, လၢအမံသးစူၤ လၢအဂ့ၤဖူခီၣ်ဖူ, ယစဲးခး စဲးတၢ်ဘၣ်ကစၢ်ယွၤ ပဆိၣ်ဂ့ၤအသးအါအါနီၢ်လီၤ, လၢယိၤကးထွဲယၤ ဂ့ၤဂ့ၤဝါဝါ, ဒီးအီဘ့ၣ်ယအသံအီ ယအီဘ့ၣ်အသံလံၤအါယလံၤ, ဘ့ၣ်ပသိးအါသိးယသိးခါ, မ့ၢ်ဝဲဒၣ် ကစၢ်ယွၤနီၤ အီက့ၤနီၣ်ဂံၢ်လၢအဆိသတးအဂ့ၤဒိၣ်မး, အဂ့ၤဒိၣ်မး တလၢကစၢ်ယွၤ အဂ့ၤအလီၤဝဲထဲလဲၣ်ထဲလဲၣ် သယၣ်အစအဲၣ်စကွံလီၤဖီပူၤ, အီမ့ၢ်အထူနနၤလၢဘ့ၣ်, ပမၤဘ့ၣ်ဟဲဖူမးသိးစဲး ကစၢ်ယွၤအဲၣ်ဒူၣ်ဒၣ်, အဲၣ်ဖူမး အဲၣ်ဖိလံၤဒၣ်, အဝဲမ့ၢ်အဖူ ပှၤဂီၤဖိ အဝဲတၢ်အီၤဝဲလၢအစုနီၤ, အဝဲတၢ်အီၤဝဲလၢအစု အဂ့ၤဝဲဒိၣ်မး, ဘၣ်န့ၣ် စလၢကစၢ်ယွၤဧၢ, နသ့ၣ်ညါဒၣ်တဖုဝဲသ့ၣ်, ထဲဒၣ် ကဲထဲတနၤလၢ, ကဲထဲတနၤလၢအအီၤ, လၢအဖျဲးဂီၢ်, လၢအဖျဲးဂီၢ် အဂ့ၤဒိၣ်မး, ကစၢ်ယွၤအဂ့ၤဒိၣ်မး, ပနီၣ်လဲၣ် ယအုသးယိၤ, နသ့မနံၤ ကိးညါသံအီၤ, နသ့လၢလၢဂ့ၤလၢဘၣ် အမ့ၢ်အီသးအီမ့ၢ်ဘ့ၣ်ယအဂၤ ယသးအုသး နသ့လံစပး ယမနံၤ, ယလူအဝံမနံၤအခါ, မနံၤယံၤမ့ၢ်မနံၤလၢပသးလၢသံလီၤဝဲလၢ ကစၢ်ယွၤနီၤဆိၣ်ဂ့ၤယၤလီၤ, ကစၢ်ယွၤနီၤအဲၣ်ယၤလီၤ, သုယသ့ၣ်ညါကစၢ်ယွၤ စအဲၣ်စကွံလၢဘၣ်တဖုဝဲ, ကစၢ်ယွၤဂ့ၤန့ၣ်လီၤ, လီၤလီၤစ့ၢ်, လၢယဘါသး, လၢယဘါသးနီၤ, ယဘါသးလိၣ်, ယအီက့ၤထီၣ်သးလၢကစၢ်ယွၤ, ကိးဂၤ, ကိးဂၤဘ့ၣ်စဘါသးလိၣ်, အလံၤဝဲလီၤစ့ၢ်နီၤ, ကစၢ်ယွၤ ဖျီယၤလီၤစ့ၢ်နီၤ, က ကစၢ်စပၢ်သးလဲၤဒီး အဝဲယိၤဂ့ၤယိၤကွၢ်, အဝဲစအဲစကွံာ် အဂ့ၤဒိၣ်မး, ယဘၣ်ကဲတၢ်တပူၤဝဲလဲၣ်, တၢ်သ့ယိၤစၢ်လၢ ဒ်တၢ်မ့ၢ် Facebook လီၤမ့ၢ်ဂ့ၤ, မ့ၢ်စလါသမါ တဂၤဂ့ၤတဂၤ, အီယၤအီဘၣ်မ့ၢ်ဂ့ၤ ကစၢ်ယွၤကဆိၣ်ဂ့ၤနသု, လၢလီၤစဲ ယစအီကိး ဟီၣ်စဲညါ ပစအီကိးဖိသဲးကိးဂၤကိးဒံဖိဂၤသးလၢသရၣ် သမါလၢစအီကိးဖိသဲးကိးဂၤ ကစၢ်ယွၤမၤဆိၣ်ဂ့ၤသု ဖီၣ်ထွဲထီၣ်သုဘၣ် အဒိၣ်ဒိၣ်နီၤ, ယဆဲးခိၣ်ဆဲးသးဘၣ်လၢသုနီၤလီၤ သးသဲးကိးဂၤဒဲး တၢ်သးဝံၣ်တခါလၢအထီၣ်ဘၣ်နၤလၢ နအဲၣ်လၢအဝဲဆီတလဲတၢ်မူတၢ်သးဝံၣ်တၢ်ယိာ် လၢအဝဲဒၣ်မၤမၢနၤတၢ် တၢ်သးဝံၣ် တၢ်သးဝံၣ်မ့ၢ်ဧါ, အိးထီၣ်ဘၣ်က့ၤ အိးထီၣ်ကနၣ်, အိးထီၣ်, Alright, okay. အဝဲဒၣ်တၢ်သးဝံၣ်တဆံလၢ အဝဲသးစီဆှံထူကတိၤက့ၤအီၤလၢ အဝဲဒၣ်ကစၢ်ယွၤမၤဂ့ၤဒီးအီၤနီၤ, အဝံၤန့ၣ် ပနၢ်ဟူဘၣ် ပက့ၤတၢ်သးဝံၣ်တဆံန့ၣ် က့ၤကွၢ်န့ၣ်ဒီးတဲအါလၢမံၤမံၤဒံး, တဲအါလၢ တဲအါလၢခံကတၢၢ်ဟီဒ်န့ၣ်, ဒ်သိးယတဲမုၢ်ကီၢ်န့ၣ်လီၤ, နာ်က့အကဲဒၣ်လၢ တဲလဲၣ် တၢ်အိၣ်စဲနၤတုၤဒိၣ်မး, ယအီၣ်အိၣ်ပတြၢၤဒိၣ်မးလီၤ, ဘၣ်မနုၤဃိလဲၣ် အဝဲသ့ၣ်မၤဘျုးမၤဖှိၣ် ပှၤလၢဘၣ်ကီဘၣ်ခဲမ့ၢ်ဂ့ၤ, အကဲဒၣ်ပှၤလၢ ပတဲလၢယလဲၤလီၤ ဟးလဲၤတသ့က့ၤတဘၣ်ဝဲသ့ၣ်မ့ၢ်ဂ့ၤ အဝဲသ့ၣ်မၤဘျုးမၤဖှိၣ်ခဲလၢာ်လီၤ, မ့ၢ်တဲအိၣ်ဝဲဒီးယသ့ၣ်ညါအီၤမး, အကဲဒၣ်အဃိသတးန့ၣ် ယအိၣ်ယံၤမ့ၢ်ဂ့ၤ ယအိၣ်ဘူးမ့ၢ်ဂ့ၤ, ယမ့ၢ်က့ၤလီၤယိၤကီၢ်မ့ၢ်ဂ့ၤ ယမ့ၢ်က့ၤလီၤဖဲလဲၣ်မ့ၢ်ဂ့ၤန့ၣ် တၢ်သ့ၣ်နီၣ်သ့ၣ်တသ့ဘၣ်, လၢယတၢ်သ့ၣ်နီၣ်နီတဘျီဘၣ် သရၣ်သမါသ့ၣ် ဂ့ၤဝီဒဲးလီၤမး, လၢခံကတၢၢ် ကစၢ်စ့နီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါ ပကနၣ်ဒီး ကဲပတၢ်ဂံၢ်တၢ်ဘါစ့ၢ်ကီးလီၤ. နာ်က့နၤဝဲဒၣ်လီၤမၢ်လၢပသိးပကျါဖးယံာ်လံနီၤ, ဝံၤန့ၣ် အဝဲဒၣ်နီၢ်ကစၢ်ဒၣ်ဝဲ ဝဲဒၣ် တနံၤညါန့ၣ်ဒီး တနံၤဂ့ၤတနံၤဒီး ပဟဲက့ၤက့ၤဘါက့ၤကစၢ်ယွၤ ပထံၣ်လၢအဝဲလီၤမၢ်လၢပသိးပကျါဖးယံာ်လံအဃိသတးန့ၣ် ကဲဒၣ်ပတၢ်ကရၢကရိဘၣ်ဆၣ်န့ၣ် တလဲၤအိၣ်က့ၤတနံၤလံ အဝဲဒၣ်သူၣ်က့သးခုဒိၣ်မးလၢကစၢ်ယွၤမၤက့ၤ ကန့ၣ်ဝဲဒၣ်ပကလဲၤလၢ ပစံးနီၢ်ကစၢ်တၢ်သးဝံၣ်လၢအဝဲဒၣ် အဲၣ်ဝဲ တၢ်ဝံၣ်ဝဲကိးနံၤဒဲးမ့ၢ်နီၤ, တၢ်စီဆှံထူကတိၤဂ့ၤလီၤ, ဒီးဘၣ်ထွဲဒီးနီၢ်ကစၢ် တၢ်လဲၤခီဖျိမ့ၢ်နီၤ. စုံစမ်းခြင်းတွေကို ရင်ဆိုင်ရလေ အခက်အခဲပြဿနာများ သင်ကြုံတွေ့လေလေ အရာရာကို ပိုင်းခြားသူ ကိုယ်တော်ရှိနေတယ်။ ခံစားရဒုက္ခတွေအတွက် သူဖြေရှင်းတယ်။ တယောက်တည်းအထီးကျန်ပြီး အဖော်မဲ့လို့ အားငယ်နေပြီလားလေ။ ချစ်ခြင်းမေတ္တာရှင် ကိုယ်တော်ရှိနေတယ်။ သင်နာမျက်စိကရဲ့ အဖော်ပြုပေးမယ်။ နေ့ချိန်တိုင်းမှာ ကိုယ်တော်ရဲ့ကရုဏာ ခံစားရပြီ ဘာလို့လဲလို့လဲ ကျေးဇူးတော်တောင်းလာ လာမယ့်အနာဂတ်အတွက်မပူတော့ပါ ကိုယ်တော်ရှိနေတယ်။ အခက်အခဲပြဿနာများ မင်းကြုံတွေ့တယ်လေ အရာရာကိုပိုင်းသားသူ ကိုယ်တော်ရှိနေတယ် ခံစားရဒုက္ခတွေအတွက် သူဖြေရှင်းတယ် တစ်ယောက်တည်းအထီးကျန်ပြီး အဖော်မဲ့လို့ အားငယ်နေပြီလားလေ ချစ်ခြင်းမေတ္တာရှင် ကိုယ်တော်ရှိနေတယ် သင်နာမျက်စိကရဲ့ ဖော်ပြပေးမယ် မင်းရဲ့အချိန်တိုင်းမှာ ကိုယ်တော်ရဲ့ကရုဏာသည် ခံစားရပြီ ဘာလို့လဲလို့ပဲ ကျေးဇူးတော်တောင်းပါ လာမယ့်အနာဂတ်အတွက်မပူတော့ပါ ကိုယ်တော်ရှိနေတယ် မင်းရဲ့အချိန်တိုင်းမှာ ကိုယ်တော်ရဲ့ကရုဏာသည် ခံစားရပြီ ဘာလို့လဲလို့ပဲ ကျေးဇူးတော်တောင်းပါ လာမယ့်အနာဂတ်အတွက်မပူတော့ပါ ကိုယ်တော်ရှိနေတယ် မင်းရဲ့အချိန်တိုင်းမှာ ကိုယ်တော်ရဲ့ကရုဏာသည် ခံစားရပြီ ဘာလို့လဲလို့လဲ ကျေးဇူးတော်ကြောင့်သာ လာမယ့်အနာဂတ်အတွက်မပူတော့ပါ ကိုယ်တော်ရှိနေတယ် မပူတော့ပါ ကိုယ်တော်ရှိနေတယ် ဒီပုၢ်ဝဲၢ်လၢခရံာ်အတၢ်အဲၣ်တ့ၢ်တုၤ နကွၢ်ဒီပုၢ်ဝဲၢ်ဖိခံဂၤဝံၤ အဝဲဒဲတၢ်မူလၢအပူၤကွံာ်မ့ၢ်နီၤ, မ့တမ့ၢ်ကွၢ်ဖိကျဲဘၣ်ဆၣ်တၢ်ဂ့ၢ်န့ၣ် အဝဲတမ့ၢ်လၢခရံာ်အတၢ်အဲၣ်အဃိသတးဒီး ကဲတၢ်သူၣ်ခုသးခု ဒီးကကဲထီၣ်တၢ်ပီးလိလၢပဝဲကိးဂၤဒဲးအဂီၢ်, ဘၣ်မနုၤအဃိလဲၣ် ကစၢ်ယွၤစံးနီၤကစၢ်ဒၣ်ဝဲလၢအပူၤကွံာ်န့ၣ် ကမ့ၢ်ပှၤတဂၤဒ်သိးဒီး ပှၤတဂၤလၢ သ့ၣ်ညါဟံၣ်ဖိသ့ၣ်ညါကျဲ ကစၢ်ယွၤမ့ၢ်ပှၤတဂၤလၢ ဟဲက့ၤဒီး ပယီၢ်လီၤက့ၤအသး က့ၤဒီးမၤက့ၤကစၢ်ယွၤတၢ်ဖံးတၢ်မၤ, ဒီးအဝဲမ့ၢ်ပှၤတဂၤလၢလီၤတၢ်ကညီၤဒိၣ်မး. ခဲန့ၣ် ကဲန့ၣ် ကစၢ်န့ၣ်က့ၤအိၣ်လၢဟံၣ်လၢန့ၣ်နာ်က့န့ၣ် လၢဟံၣ်နာ်က့န့ၣ် ပကွၢ်လၢအဝဲဒ်သိးဒီးအဝဲယံၤဒီးကစၢ်ယွၤလီၤ. ဟဲဒီးလၢနီၢ်ကစၢ်ဒၣ်ဝဲ ကဘူးကဒါက့ၤဒီးတၢ်အိၣ်ဖှိၣ် ကဘူးန့ၢ်က့ၤ ကဘူးန့ၢ်ဘၣ်က့ၤယွၤအါထီၣ် န့ၢ်က့ၤနီၢ်သးတၢ်အီၣ်အါထီၣ်မ့ၢ်နီၤ. ဒီးအဲၣ်ဒိးလၢပဒီပုၢ်ဒီဝဲၢ်လၢကလံၤကျါသ့ၣ်တဖၣ်လၢသုကဃ့ဘါထုကဖၣ်သကိးလၢကစၢ်ယွၤစံးအဂီၢ်ဒ်အဆူမဲာ်ညါ အဃိန့ၣ် အဝဲလိၣ်ဘၣ်အထုကဖၣ်ဒီဒူၣ်လီၤ. လၢအဝဲဟံၣ်ဖိဃီဖိအဂီၢ်န့ၣ် ကဲတၢ်တဘၣ်လိၣ်ဘၣ်စးဒီးအိၣ်ဝဲ နီၢ်ဘၣ်သ့ၣ်တဖၣ်ထုကဖၣ်တက့ၢ်. မ်ကစၢ်ယွၤကလုၢ်ကထါဒီးတၢ်ဂ့ၢ်တၢ်သ့ၣ်တဖၣ်အံၤ ကဒီးကလၢထီၣ်ပှဲၤထီၣ်လၢပဒီပုၢ်ဝဲၢ်လၢကလံၤကျါကိးဂၤဒဲးတက့ၢ်. ဒီးဆိၣ်ဂ့ၤသုကိးဂၤဒဲး. ပကလဲၤဆူကဒါက့ၤနၤလီၤ. လၢပှဲၤလံ. တဲလၢဘၣ်, တဲမ့ၢ်ဘၣ်, တဲလၢဘၣ် လၢပှဲၤလံ. အစ့ယၤလၢ အစ့ဝဲ, ပလၢတဲဘၣ်ထံဆးလၢပှဲၤမး, အယၤမး, တဲဘၣ်အဝဲကွၢ်, ဘၣ်ဒိယဲလဲၣ်, တၢ်လၢ